ဒီးအဝဲတမ့ၢ်ဘၣ် ဖဲမဟါ ယ post လီၤနီၤ ပှၤဆှၢဃီၤစ့လၢယ bank ပူၤတဂၤ 140,000 နီၤ, ယ post လီၤလၢ Facebook ပူၤ ယ post လီၤလၢယ page ပူၤ ယဟးဃုအကစၢ်မ့ၢ်နီၤ, တုၤခဲအံၤန့ၣ် တပၢၢ်ထီၣ်ဒံးဘၣ် မ့ၢ်မတၤတဂၤလဲၤဆှၢဃီၤစ့, အဃိသတးဒီးန့ၣ်ဒီး သုမ့မ့ၢ်ကျိၣ်ကစၢ်စ့ကစၢ်ဒီး ပာ်ဖျါထီၣ်သုသးနီၤ ဒ်သိးဒီးယကသ့ၣ်ညါအဂီၢ်, စ့ 140,000 န့ၣ် နကမၢယမၤမတၤဒ်လဲၣ် ကကန့ၣ်မး, အဃိသတးဒီးတဲကျၢၤကယၤ, ဝံသးစူၤလီၤ, တၢ်တမ့ၢ်ယစ့ဘၣ် အအိၣ်အဟဲဝဲနုာ်ယၤန့ၣ်န့ၣ်, ယဆိကမိၣ်သးဒီးကမ့ၢ်ပှၤဆှၢဃီၤတၢ်မၤဘူၣ်တဂၤဂၤလီၤ. အပူၤခံန့ၣ် ပှၤဆှၢဃီၤတၢ်မၤဘူၣ်ယၤန့ၣ်အိၣ်, ဆှၢဃီၤဝဲဒၣ်ဝံၤဘျီန့ၣ် တသီၣ်တသဲဘၣ်, အိၣ်ဝဲဘှ့ၣ်ပြံကလး ယမ့ၢ်တကးဘၣ်န့ၣ် တတဲဝဲဒၣ်ပှၤ ပှၤကဲန့ၣ်န့ၣ် အိၣ်ဂၤတအိၣ်ဒီးယဲနၤ, ယနၢ်ပၢၢ်မ့ၢ်နီၤ လၢနသုနာ်န့ၢ်ယၤ မျးကယၤပှဲၤပှဲၤလီၤ, ဆှၢဃီၤစ့တတဲယၤဘၣ်တၢ်တခါန့ၣ်, တၢ်လၢကျိၣ်စ့န့ၣ် ဘျီတၢ်လ့ပစီက့ၤ အဃိသတးန့ၣ် နသုတတဲယၤဘၣ် ယမ့ၢ်ဆဲးတအၢနၢ်ဂီၤဒီး တဂ့ၤဒီးက့ၤဘၣ် တၢ်အဃိတၢ်တခါန့ၣ် အဃိဘၣ်ပလီၢ်သးက့ၤ, ဝံသးစူၤ သုမ့မ့ၢ်ကျိၣ်ကစၢ်စ့ကစၢ် 140,000 နီၤ လၢသွီဃီၤဖဲမဟါတနံၤန့ၣ် တဲကျၢၤယၤနီၤ, ဒ်သိးဒီးယကန့ၢ်သ့ၣ်ညါအဂီၢ်, မၢယဟးဃုကၢ်ကဒါက့ၤပှၤစ့ကစၢ်တဂၤ ကစၢ်အံၤတဂ့ၤနီၤ လၢတၢ်ဆၢလၢတၢ်ကတီၢ်က့ၤ, ကျိၣ်စ့ဟဲဝဲနုာ်တခါတခါန့ၣ် အါတက့ၢ်လၢအကစူၤကစၢ်အိၣ် တမ့ၢ်အါတက့ၢ်ဘၣ် ခဲလၢာ်အိၣ်ဒီးအကစူၤအကစၢ်လီၤ. ပှၤကတဲဆိယၤလီၤလၢ ယကသွီနုာ်ဃီၤစ့ထဲန့ၣ်နီၤ တုၤလံယၤရၣ် ကကန့ၣ်မ့ၢ်နီၤ, အအံၤတခါန့ၣ် တသီၣ်တသဲနီတမံၤဘၣ် အိၣ်စ့ဟဲတခွ့နုာ် 140,000, တၢ် 140,000 န့ၣ် ယလဲၤနီၣ်ဘၣ်လၢ ယိၤဖိလံၣ်အီၣ်ယၤကါခီၣ်ပၢ်လၢညါတဂၤ 140,000 အလီၢ်ကယၤဒ်တမ့ၢ်ဘၣ် ယသ့ၣ်ညါတၢ်ဃီဒီး အထွဲခံကဒၢလံ, အိၣ်ဒၣ်တၢ်လၢ ယလဲၤနီၣ်ဘၣ်ကဒါက့ၤတၢ်ကကန့ၣ်တၢ်လီၤ. အဃိသတးန့ၣ်ဒီး သုမ့မ့ၢ်ကျိၣ်ကစၢ်စ့ကစၢ်ဒီး ပာ်ဖျါထီၣ်သုသးနီၤ 140,000 ဖဲမဟါတနံၤန့ၣ် အဘျဲၣ်တပၣ်ဘၣ် 140,000 တီတီလီၤ. ပာ်ဖျါထီၣ်သုသး ဒ်သိးဒီးယကန့ၢ်သ့ၣ်ညါ, နကမၤစၢၤဘၣ်သးအကျိၤအကျဲဖဲလဲၣ်ဒီး တဲကျၢၤကယၤနီၤ ယကန့ၢ်လဲၤမၤဝံၤမၤတဲာ်က့ၤ ကကန့ၣ်မ့ၢ်နီၤ မ့မ့ၢ်လၢပှၤမ့ၢ်သွီနုာ်ကမၣ်ဘၣ်ဝဲဒၣ်ဒီး ဒီးဆဲးကျိးကဒါက့ၤယၤ ဆဲးကျိးကဒါက့ၤယၤ. အနီၢ်ကီၢ်န့ၣ် မ့မ့ၢ်လၢယိၤအတၢ်သိၣ်တၢ်သီန့ၣ် ပှၤသွီကမၣ်တၢ်န့ၣ် နမ့ၢ်တဟ့ၣ်ကဒါကီးဘၣ်သ့ၣ် တၢ်မ့ၢ်တၢ်ဃီန့ၣ်ဒီး အဖျါတဂ့ၤဘၣ် ကကန့ၣ်မ့ၢ်နီၤ. အဝဲဒၣ်ပှၤစ့ကစၢ်ကဘၣ်လၢာ်တၢ်ဆၢကတီၢ် ကဘၣ်လဲၤလိာ်ဘၢလိာ်ကွီၢ်နၤ ဒ်သိးဒီးပှၤကန့ၢ်ဘၣ်ကစ့အဂီၢ် မ့မ့ၢ်ယၤတၢ်ဒီးတမ့ၢ်ကန့ၣ်ဘၣ်. နမ့ၢ်ဆှၢကမၣ်ဃီဒီး အဝဲဒၣ်ယကဟ့ၣ်ကဒါက့ၤနၤ ဒ်န့ၣ်လီၤ. တၢ်မ့ၢ်တၢ်ဃီဒီး နတၢ်အုၣ်သးကဘၣ်အိၣ်အီၤ တမ့ၢ်လၢအိၣ်ဘံၣ်ထီၣ်မဲာ် ဟဲတဲနါကိၤယၤရၣ်ဧၢ ယစ့လီၤဆှၢန့ၢ်ကဒါယၤဒ် နတၢ်အုၣ်သးမ့ၢ်တအိၣ်ဘၣ် သွၣ်သံ ယတဟ့ၣ်ကဒါက့ၤနၤဘၣ်. ခဲကီးကစၢ်ပၢၢ်ထီၣ်ဖုသၢဂၤထံၣ် အဝဲန့ၣ်လွဲၢ်ခိၣ်ခံကဒါလၢယထၢၣ်ပူၤ နံၤတသီၣ်ဘၣ်ဝဲန့ၣ် နံၤတသီၣ်ဘၣ်ဘၣ်ဒါလီၤ နံၤမးတကဲနီၣ်ဆိလၢၤဘၣ်. အဝဲန့ၣ်ဒီး တဲပျးဂုာ် ဒီပုၢ်ဒီဝဲၢ်သ့ၣ်တဖၣ် လၢဝံသးစူၤ သုမ့မ့ၢ်စ့ကစၢ်ဒီး ထဲးလီၤမၢ်စ့သုသးတဂ့ၤ မၤလိာ်သုနၢ်ဆဲးကျိးယၤ. ထဲထဲအံၤလီၤ. တၢ်ဘျုးလီၤ.